ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် February 25 သီ 2026 ဒုးယကတဲပၠးဝဲဒၣ်သုတၢ်မၤသးတခါအံၤန့ၣ် ကဲထီၣ်ဝဲဒၣ်လၢတၢ်ထံၣ်လိာ်လၢအအိၣ်ဝဲဒၣ်လၢယိၤဒိၣ်ကီၢ်စဲၣ်လၢကီၢ်ပယီၤ မုၢ်ထီၣ်ကလံၤစိးဖဲန့ၣ်ဒၣ်ဝဲနီၤ. ပိာ်မုၣ်တဂၤအံၤန့ၣ် အဒိၣ်တၢ်ဂ့ၤညါနီၤ, အသးနံၣ်အိၣ် 20 တနံၣ်လီၤ. တၢ်ကဲထီၣ်သးတခါအံၤဒ်လီၤပျံၤနီၤ. ဒီးတၢ်ကဲထီၣ်ဝဲအံၤန့ၣ် ပာ်ဃုာ်ဝဲဒၣ်ဒီးတၢ်မူၤတၢ်ဘှီး ဒီးပာ်ဃုာ်စ့ၢ်ကီးဝဲဒၣ်ဒီးအတၢ်ပိာ်ခွါဒီးအမိၢ်နီၤ. ဒီးပိာ်မုၣ်တဂၤဝဲအံၤန့ၣ် အဝဲအမံၤမ့ၢ်ဒၣ် ဖြူဖြူအေး နီၤ. ဒီးအဝဲဟးလီၤမၢ်ဝဲဒၣ်လၢ February 13 သီအနံၤလံၤလံၤတဝဲ ဟံၣ်ဖိဃီဖိတဝဲန့ၣ်နီၤ ဟးဃုဝဲဒၣ်အီၤနီၤ. ဒီးဃုဝဲတဘၣ်ဘၣ် နာ်က့သ့ၣ်န့ၣ်နီၤ 3 သီဝံၤအလီၢ်ခံတဝဲန့ၣ် ပှၤထံၣ်န့ၢ်က့ၤဝဲဒၣ်အီၤ ဒီးဖဲလၢပှၤထံၣ်န့ၢ်က့ၤအီၤအဆၢကတီၢ်န့ၣ် အသံဝဲဒၣ်လံ. အသံဝဲဒၣ်န့ၣ်နီၤ ပှၤထံၣ်န့ၢ်က့ၤအီၤဝဲအံၤန့ၣ်နီၤ အၢအၢသီသီလီၤနီၤ. အဝဲန့ၣ် ပှၤထံၣ်န့ၢ်က့ၤဝဲဒၣ်အသံစိးလၢကျဲကပၤတဝဲ, ပှၤဖူဝဲဒၣ်အီၤလၢအံသၣ်ဘျီန့ၣ် ဘိၣ်ဃာ်ဝဲဒီး ဒ်သိးတဘၢန့ၣ်ပှၤမၤညၣ်အုၣ်နီၤ ခွံသလၢ်လီၤနီၤ. ဒီးအဟံၣ်ဖိဃီဖိန့ၣ်ထံၣ်ဝဲဒၣ်အံၤနီၤ နဖိမုၣ်လီၤအဲၣ်လီၤကွံအိၣ်ဂီၤလၢ 20 တနံၣ်ဂီၤလီၤနီၤ, နထံၣ်က့ၤအသံစိးလၢကျဲကပၤလၢလီၤဂာ်ဒ်သိးလၢ ပှၤစံၣ်ဃါန့ၢ်နၤဒ်သိးလၢညၣ်အုၣ်ဒုး နကမၤဒ်လဲၣ်နီၤ, အသးဘၣ်ဒိဒိၣ်မးနီၤ. တဲဒၣ်နာ်က့သ့ၣ်လၢအထံၣ်ဝဲဒၣ်အဆၢကတီၢ်န့ၣ် ခီဖျိလၢအသံလံမ့ၢ်နီၤ, တၢ်ပိာ်မုၣ်န့ၣ်သံလံအဃိသတးန့ၣ်နီၤ, အဝဲသ့ၣ် မၤက့ၤဝဲဒၣ်ဒ်သိးလၢအသံ အသီစူၤကန့ၣ်လီၤနီၤ, က့ၤမၤက့ၤဝဲဒၣ်ဒ်သိးတၢ်ဘူးလၢအသံအသီစူၤကန့ၣ်ဒၣ်ဝဲနီၤ. ဒီးတၢ်ဂ့ၢ်တၢ်ကျိၤန့ၣ်နီၤ ပၢၢ်ထီၣ်ဝဲဒၣ်န့ၣ်နီၤ တဲဒၣ်လၢ အဝဲဟးလီၤမၢ်လၢ February 13 သီမ့ၢ်ဧါနီၤ, တချုးတၢ်အဲၣ်မုၢ်နံၤနီၤ, ဘၣ်ထွဲဒီးတၢ်အဲၣ်မုၢ်နံၤက့, ဒီး February 16 သီန့ၣ် ပှၤထံၣ်က့ၤအီၤနီၤ. နာ်က့တုၤလၢ February 24 သီဒ်န့ၣ် ပှၤဖီၣ်န့ၢ်ဒၣ်ပှၤတဂၤလၢအဘၣ်ထွဲဝဲဒၣ်ဒီး တၢ်မၤသးဝဲအံၤနီၤ. ပှၤတဂၤဝဲန့ၣ် အမံၤမ့ၢ်ဒၣ် စိုင်းဇော်ပိုင် တဝဲနီၤ. ဒီးအဝဲတဲပၠးဝဲဒၣ်တၢ်မၤသးသ့ၣ်တဖၣ်တၢ်ကဲထီၣ် တဲဒၣ်လၢ Valentine Day နီၤ, တၢ်အဲၣ်မုၢ်နံၤတဝဲ လၢ February 13 သီအဟါကန့ၣ်စ့ၢ်မ့ၢ်နီၤ, အဝဲသ့ၣ်လဲၤသကိး 14 သီအဟါနီၤ, 14 သီအဟါတဝဲန့ၣ် အဝဲသ့ၣ်လဲၤသကိးဝဲဒၣ်လၢ KTV နီၤ. ဒီး KTV န့ၣ် ကဲမနုၤလဲၣ် တသ့ၣ်ညါနာ်က့ ယတၢ်ဆိကမိၣ်န့ၣ် ကမ့ၢ်ဝဲဒၣ်ဒ်သိး ပှၤအီၣ်တၢ်အီတၢ်သးဝံၣ် karaoke သ့ၣ်ဒီးအီတၢ်သ့ၣ်မတၤသ့ၣ်အလီၢ်ကန့ၣ်နီၤ. ဒီးလဲၤဝဲဒၣ်လၢ KTV ဖဲန့ၣ်အီၤဒ်န့ၣ်နီၤ, သူသကိးဝဲဒၣ် ကသံၣ်ကသီဒၣ်ဝဲနီၤ, ပၣ်ဃုာ်ဒီးတၢ်ပိာ်မုၣ်ဝဲအံၤ သူသကိးဝဲဒၣ် ကသံၣ်ကသီတၢ်မူၤတၢ်ဘှီးတဝဲနီၤ. ဒီးတၢ်ပိာ်မုၣ်ဝဲအံၤန့ၣ်နီၤ ကဲဝဲဒၣ်ဒ်သိး overdose နီၤ, တၢ်လၢတၢ်မူၤတၢ်ဘှီးန့ၣ် ဆူၣ်ဒိၣ်မးနီၤ, အဃိသတးန့ၣ်နီၤ အဝဲန့ၣ်ဒ်သိး တၢ်ထီၣ်အီၤကန့ၣ်မ့ၢ်နီၤ, overdose ဝဲဒၣ်နီၤ, တၢ်မူၤတၢ်ဘှီးထီၣ်ဝဲဒၣ်အီၤနီၤ. ဒီး ဖဲလၢပှၤလၢအလဲၤသကိးဝဲဒၣ်နီၤ ဒီးအသကိးသ့ၣ်တဖၣ်နာ်က့ဖးနးညါနီၤ ဒီပုၢ်ဝဲၢ်နီၤ, အသကိးလၢအလဲၤသကိးတဖၣ်န့ၣ်နီၤ ကွၢ်ဝဲဒၣ်န့ၣ်နီၤ တၢ်အိၣ်သးတဂ့ၤဘၣ်နီၤ, လၢအကိာ်ပူၤန့ၣ်နီၤ အသဘှဲခိၣ်သဘှဲခါသဘှဲထီၣ် အမဲာ်ချံသ့ၣ်မတၤသ့ၣ် ကဝါဃ့ၢ်ဝါလီထီၣ်ဝဲဒၣ်ကန့ၣ်နီၤ. ဘျီဒ်န့ၣ်နီၤ အဝဲသ့ၣ်လဲၤကိးဝဲဒၣ်လၢ အတဲာ်တီခွါ အစၢကီအဟံၣ်နီၤ, ဒီးမ့ၢ်အတဲာ်တီ အိၣ်ဒီးအီၤဖဲန့ၣ်ဆၢကတီၢ်ဧါ, တအိၣ်ဒီးအီၤဘၣ်ဧါ, မ့ၢ်ယဆိကမိၣ်အတဲာ်တီကဘၣ်အိၣ်ဒီးအီၤဖဲန့ၣ်လီၤ. ကလဲၤသကိးဝဲဒၣ်လၢ KTV ဒီးအကစၢ်တဲာ်တီလီၤနီၤ, ဒီးအတဲာ်တီန့ၣ် ကက့ၤကိးဝဲဒၣ်လၢဟံၣ်ကန့ၣ်နီၤ. ဒီးက့ၤတုၤဝဲဒၣ်လၢဟံၣ်အီၤန့ၣ် အတဲာ်တီအမိၢ်ဒ်န့ၣ်နီၤ, အမံၤမ့ၢ်ဒၣ် ဒေါ်နန်းစိုင်းသန်း နီၤ. ဒီးအဝဲသ့ၣ်အီၤဒ်န့ၣ် ကဖုသံပျီၢ်သံဝဲယဲနီၤ, ဒီးဘၣ်သ့ၣ်သ့ၣ်တၢ်သ့ၣ်ညါနၢ်ပၢၢ်ဒ်သိးလၢ ပှၤတဂၤလၢတၢ်မူၤတၢ်ဘှီးမ့ၢ်စွဲန့ၣ် ဘၣ်မၤဒ်လဲၣ်ဒ်လဲၣ်တအိၣ်ဘၣ်ဒီး ဘၣ်သ့ၣ်သ့ၣ်ကပျံၤတၢ်ဖုးတၢ်စ့ၣ်တၢ်ဆိကမိၣ်နီၤ. ဘျီဒ်န့ၣ်နီၤ ဒုးအီန့ၢ်ဝဲဒၣ်အံသၣ်ဆံ အဃိန့ၣ် ဒီပုၢ်ဝဲၢ်နီၤ, မ့ၢ်ကဲထီၣ်ဘၣ်ဖုလၢအမဲရကၤနီၤ ယတဆၢဘၣ်ဘၣ်ဆၣ်ဒီး ကီၢ်အမဲရကၤဝဲအံၤန့ၣ် ပှၤသူတၢ်မူၤတၢ်ဘှီးအိၣ်ဝဲဒၣ်အါမး, လီၤဆီဒၣ်တၢ်လၢပအိၣ်ဝဲဒၣ်လၢ Minnesota ဝဲအံၤန့ၣ်နီၤ ယတအဲၣ်ဒိးတဲဘၣ် ယမ့ၢ်တဲန့ၣ် ခွံတလးပှၤကဆိကမိၣ်လၢယနဲၣ်စုယူာ်ခီနီၤ. ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် မ့ၢ်ကဲထီၣ်ကန့ၣ်န့ၣ် ကိး 911 လဲၤတၢ်ဆါအံၤတဘျီဃီ တဘၣ်ဘၣ်ယိၣ်တၢ်နီတမံၤတဂ့ၤ okay နီၤ. အဃိန့ၣ်နီၤ အတဲာ်တီအမိၢ်အီၤဒ်န့ၣ် ဒုးအီန့ၢ်ဝဲဒၣ်အံသၣ်ထံတဝဲနီၤ. ဒီးတၢ်အ overdose လံဒီးနီၤ ကသံၣ်ကသီထီၣ်အီၤကန့ၣ်အီၤဒ်န့ၣ် အသံဝဲဒၣ်န့ၣ် အသံဝဲဒၣ်အီၤန့ၣ်နီၤ ဒီဖိမိၢ်ခံဂၤန့ၣ် ပျံၤတၢ်ဖုးတၢ်ဒီး ဘၣ်မၤဝဲဒၣ်ကလဲၣ်န့ၣ်နီၤ တယာ်ဒၣ်တဘၣ်ဘၣ်နီၤ လူဝဲဒၣ်လၢအံသၣ်နီၤ ဒ်သိးလၢ ဒ်သိးအသုတနၢအုၣ်ထီၣ်ပူၤထီၣ်ဘၣ်ယဲနီၤ အတၢ်ဆိကမိၣ်န့ၣ် ဘျီဘိၣ်ဝဲဒၣ်လၢယၤလုၢ်ဒီး လဲၤကွံာ်ဝဲဒၣ်လၢကျဲကပၤ ဝံၤဝဲန့ၣ်နီၤ လဲၤကွံာ်အီၤလၢကျဲကပၤနီၤ. အဃိန့ၣ် တဲဝဲဒၣ်လၢ ခဲခဲအံၤတဝဲန့ၣ် အစၢကီဒီးအမိၢ်တဝဲန့ၣ်နီၤ ဟးစံၣ်ဝဲဒၣ်နီၤ လဲၤစံၣ်ဝဲဒၣ်လၢကၠီၣ်တဲာ်ကီၢ်တပၤန့ၣ် လၢယိၤကီၢ်တပၤန့ၣ် အဃိန့ၣ် ဖဲအံၤအီၤဒ်န့ၣ် ပှၤပာ်ဝဲဒၣ်လၢအတၢ်အဲၣ်တီဒီးအမိၢ်အတၢ်ကမၣ်လီၤမ့ၢ်နီၤ. နာ်က့ ယတၢ်ဆိကမိၣ်န့ၣ်မ့ၢ်နီၤ အဝဲသ့ၣ်တမ့ၢ်လၢအသးအိၣ်လၢကမၤသံဝဲဒၣ်တၢ်ပိာ်မုၣ်ဖိဝဲအံၤဘၣ်နီၤ. ဘၣ်ဆၣ်ဒီး သူတကိးတၢ်မူၤတၢ်ဘှီးဒီးအထီၣ်ဒီး အဝဲသ့ၣ်နာ်က့တၢ်သ့ၣ်ညါနၢ်ပၢၢ်လၢ ပှၤဟ့ၣ်ပီညါလၢ မ့ၢ်ထီၣ်ကၢအံၤဘၣ်လဲၤဆှၢဖဲလဲၣ်တၢ်မၤစၢၤသ့ၣ်တအိၣ်ဘၣ်မ့ၢ်နီၤ. ဒီးအဝဲသ့ၣ်နာ်က့ကပျံၤတၢ်ဖုးတၢ်ဒီး ဟးမၤကြီတၢ်ကၢန့ၣ်မ့ၢ်နီၤ. အဃိသတးန့ၣ် ခီဖျိလၢအတၢ်မၤတခါ မ့မ့ၢ်လဲၤဆှၢလၢတၢ်ဆါအံၤန့ၣ် ဘၣ်သ့ၣ်သ့ၣ်ပှၤတဂၤအံၤကမူဒံး အနီၢ်ကီၢ်န့ၣ် လၢတၢ်ကဲထီၣ်လၢ KTV န့ၣ် ဘၣ်လဲၤဆှၢဝဲဒၣ်လၢတၢ်ဆါအံၤတဘျီဃီနီၤ. ဒီးအဝဲန့ၣ်ပှၤဘၣ်စူၣ်ထီၣ်န့ၢ်က့ၤအီၤကသံၣ်ကသီနီၤ ခီဖျိလၢအတလဲၤဆှၢဘၣ်ဒီး တၢ်န့ၣ်ဒီး မ့ၢ်တဒုးအီအံသးထံနာ်က့ တၢ်ပိာ်မုၣ်ဖိလီၤဂာ်လၢကသံလီၤနီၤ တၢ်မူၤတၢ်ဘှီး overdose မ့ၢ် နာ်က့လီၤသးဘၣ်ဒိနီၤ. ဘၣ်မနုၤဃိလဲၣ် ပှၤတဂၤလၢနအဲၣ်အီၤတဝဲနီၤ နကဘၣ်ဖူလၢအံသၣ်လဲၤကွံာ်လၢကျဲကပၤဝဲန့ၣ်နီၤ so sad နီၤ very sad နီၤ. အဝဲန့ၣ် ဘၣ်ဃးဝဲဒၣ်လၢ တၢ်အဲၣ်မုၢ်နံၤ တၢ်မူၤတၢ်ဘှီးနီၤ တၢ်ကဲထီၣ်သးလၢ ယိၤဒိၣ်ကီၢ်စဲၣ်နီၤ. အံၤတၢ်ပိာ်မုၣ်ဖိတဂၤအံၤဒ်အလီၤအဲၣ် အလီၤအဲၣ်ဒိၣ်တၢ်ဂ့ၤတၢ်ကလီနီၤ. တၢ်ပိာ်ခွါတဂၤနာ်က့ အဒိၣ်တၢ်ဂ့ၤကဲနီၤ. တၢ်မူၤတၢ်ဘှီးဝဲအံၤန့ၣ် မၤဟးဂီၤဒၣ်ကၢမးနီၤ. အဝဲန့ၣ်မ့ၢ်ဒၣ်တၢ်လၢယဟ့ၣ်ခီဟ့ၣ်နီၤဝဲဒၣ်သုဆိကတၢၢ်တခါလၢတဟါညါအံၤ ကဲဒီပုၢ်ဝဲၢ် တၢ်ဘျုးဒိၣ်နီၤမး ဟ့ၣ် thumbs up ကွဲးလီၤ comment subscribe လၢ YouTube channel ဖီလာ် follow ဝဲဒၣ် Facebook page နီၤ. ဒီးယကတီၤထီၣ်အါထီၣ်န့ၢ်သုခဲကနံၣ်အိၣ်ဒံးအဃိန့ၣ် အိၣ်ခိးကွၢ်.